ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနံၤညါအံၤဟံးန့ၢ်ဝဲဒၣ် တၢ်ကစီၣ်တခါနီၤ လၢယိၤအဝဲဒၣ်အတၢ်ကစီၣ်ဖဲဝ့ၢ်မဲၢ်ဆီးပူၤလီၤ. ကိးဝဲဒၣ်မံၤလၢ สำนักข่าวนครแม่สอด နီၤ, ကွဲးလီၤဝဲဒၣ်ပူၤကွံာ် 13 နၣ်ရံၣ်, အခီပညီန့ၣ်ဒီး ကဘၣ်ဝဲဒၣ်ဖဲမဟါတနံၤနီၤ, ဖဲ 11 သီနီၤ, ကွဲးဝဲဒၣ်ဘၣ်ထွဲဘၣ်ဃးလိာ်သးဒီး တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်အသးနီၤ, ဖဲယအိၣ်သဝီအံၤလီၤ. နီၤ, ဖဲလါထီၣ်အသီ 10 မုၢ်နၤခီ 9 နၣ်ရံၣ်ဘျဲၣ်ဘျဲၣ်အဆၢကတီၢ်ခါနီၤ, တၢ်ကစီၣ်ခိၣ်တီန့ၣ် ကွဲးလီၤဝဲဒၣ်လၢ ยิงสนั่นรถขนแรงงานต่างด้าว แหกด่านความมั่นคง คนร้ายหลบหนีไปได้ တဲဝဲဒၣ်လၢ ခးလီၤဝဲဒၣ်သးနီၤ, ခးဝဲကါ လၢအတီဝဲဒၣ်ပှၤ ယဆိကမိၣ်ကမ့ၢ်ပှၤကီၢ်ပယီၤလီၤနီၤ, ကိးဝဲဒၣ်လၢ แรงงานต่างด้าว ဒ်သိးဒီးကနုာ်လီၤဝဲဒၣ်လၢ ဝ့ၢ်ပူၤအဂီၢ်န့ၣ်နီၤ, အဝဲဟဲတီဝဲဒၣ်ဖဲ ห้วยยาอุ နီၤ, ဖဲညၣ်အူထၣ် ပၢၤကီၢ်နီၤ, တၢ်သမံသမိးအလီၢ်န့ၣ် ဝံၤဘျီန့ၣ်ဒီး ပကတဲတ့ၢ်မးလၢပှၤနီၣ်ကါတီပှၤကီၢ်ပယီၤတဂၤအံၤန့ၣ် အဝဲတပတုာ်ဘၣ်နီၤ, အဃိသတးဒီးဘၣ်တၢ်လူၤခးအီၤန့ၣ်လီၤ. ဒီးလၢကတၢၢ်န့ၣ် တဲဝဲဒၣ် ပှၤနီၣ်ကါတဂၤအံၤန့ၣ် စံၣ်ဖျိးကွံာ်ဝဲဒၣ်ချုးန့ၣ်လီၤ. တၢ်တခါအံၤန့ၣ် အိၣ်ဃုာ်စ့ၢ်ကီးဒီး video နီၤ, ယကတဲတၢ်တခီခီ ဝံၤဘျီန့ၣ်ဒီး ယကဒုးကွၢ်နီၤ ဒီပုၢ်ဒီဝဲၢ်သ့ၣ်တဖၣ်လၢ video တခီခီနီၤ, ပှၤဒိဃာ်ဝဲဒၣ် video န့ၣ် အိၣ်ဝဲဒၣ်ခံခါနီၤ. အဃိသတးန့ၣ်နီၤ တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, ဖဲလါကၠိထီၣ်အသီ 10 နီၤ, အခီပညီန့ၣ် 10 6 2022 တၢ်ဆၢကတီၢ်န့ၣ် ဘၣ်ဝဲဒၣ်ဖဲ 9 နၣ်ရံၣ်မုၢ်နၤခီနီၤ, အဝဲမနံၤ 50 ဘျဲၣ်ဘျဲၣ် ဘူးထီၣ်လၢ 52 53 ပနံးနီၤ, ဖဲတၢ်တနၤန့ၣ် အဝဲဒၣ်ပအိၣ်လၢသဝီပူၤန့ၣ် ပနၢ်ဟူသီၣ်ကျိသီၣ်န့ၣ် အိၣ်ဒၣ်တၢ်လၢပတပာ်သူၣ်ပာ်သးဘၣ်နီၤ, ဘၣ်ဆၣ်နာ်က့လၢကျဲမုၢ်ခိၣ်န့ၣ် ပှၤ အဝဲပၢၤကီၢ်လူၤလဲၤလူၤဝဲဒၣ်ကါတဘ့ၣ်နီၤ, ပကွၢ်လၢတၢ်ဂီၤမူပူၤန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, ဖဲ 10 6 2022 မုၢ်နၤခီ 9 နၣ်ရံၣ်နီၤ, အမနံၤ 50 ဘျဲၣ်န့ၣ် အဝဲဒၣ်ပှၤမၤတၢ်ကစီၣ်ဒီးဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢပၢၤကီၢ်ဒီးသုးသ့ၣ်တဖၣ်နီၤ, လၢအအိၣ်ဆီလီၤဝဲဒၣ်အသးဖဲ ညၣ်အူထၣ် ယိၤကိးဝဲဒၣ်လၢ ห้วยยาอุ အဂ့ၢ်နီၤ, လၢကျဲမုၢ်ဖးဒိၣ် တၢဝးယဲၢ် ကျဲတဘိန့ၣ် လဲၤဝဲဒၣ်လၢမဲၢ်ဆီးဒီးလၢဟ့အကျဲနီၤ, တၢ်လီၢ်န့ၣ် ဖဲ หมู่ที่ 1 ตำบลด่านแม่ละเมา อำเภอแม่สอด จังหวัดตาก နီၤ, တၢ်လီၢ်တၢ်ကျဲအဝဲန့ၣ် တဲဝဲဒၣ်ဖဲတၢ်ဆၢကတီၢ်အဝဲန့ၣ် ကါတဘ့ၣ်ပၢၢ်ထီၣ်ဝဲဒၣ်ကဲဝဲ pick up လၢအအိၣ်ဒီးအ petrol လွံၢ်ဘ့ၣ်နီၤ, ယိၤကိးဝဲဒၣ်လၢ สี่ประตู, မ့မ့ၢ်လၢအကါနီၣ်ဂံၢ်နီၣ်ဒွးခီန့ၣ် တဘၣ်တၢ်သ့ၣ်ညါဘၣ်နီၤ, ဘၣ်ဆၣ်လီၤဂာ်ဘၣ်ယၤကဲကါအသီသီလီၤနီၤ, ကါသီသီလီၤ လဲၤထုးထီၣ်ဝဲဒၣ်အသီသီလီၤ. ခးအဝဲကါတဘ့ၣ်န့ၣ်ဒီး ဟးထီၣ်ဝဲဒၣ်လၢဝ့ၢ်မဲၢ်ဆီးနီၤ, ဝံၤဘျီန့ၣ်ဒီး အခိၣ်န့ၣ်လူၤဝဲဒၣ် ကလဲၤဝဲဒၣ်လၢတၢ်တကပၤန့ၣ်လီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ် တၢ်လၢနအိၣ်လၢမဲၢ်ဆီးနကဟဲလၢ တၢ်န့ၣ် ဂ့ၢ်န့ၣ် အိၣ်ဝဲဒၣ်ခံခါ, တိခိၣ်တခါန့ၣ် ပကိးဝဲဒၣ် ห้วยหินฝน နီၤ, ခံခါတခါန့ၣ် ห้วยยาอุ လၢမဲာ်ညါအိၣ်တခါဒံး ကိးဝဲဒၣ်ဖဲမဲၢ်ထီအိၣ်တခါဒံးနီၤ, သၢခါ. ဘၣ်ဆၣ်သနာ်က့န့ၣ်နီၤ မ့ၢ်အဟဲဝဲဒၣ်ဖဲ ห้วยหินฝน ဧါ မ့တမ့ၢ်ဘၣ်ခီန့ၣ် အဟဲဝဲဒၣ် ဟံးန့ၢ်ပှၤကီၢ်ပယီၤတဒူၣ်န့ၣ် လၢ ห้วยหินฝน အဘၢၣ်တီၤဃာ်တဲတဘၣ်ဘၣ်နီၤ, ဘၣ်ဆၣ်သနာ်က့န့ၣ်ဒီး အဝဲဟဲတိၢ်လီၤဝဲဒၣ်ဂ့ၢ်ခံခါတခါနီၤ ဖဲညၣ်အူထၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဒ်အံၤနီၤ, တုၤမ့ၢ်လၢကါတဘ့ၣ်အံၤန့ၣ် ပၢၢ်ထီၣ်တဘျီန့ၣ်ဒီး အဝဲဒၣ်တုၤဝဲဒၣ်လၢပၢၤကီၢ်တၢ်သမံသမိးအလီၢ်န့ၣ်နီၤ, အနီၢ်ကီၢ်န့ၣ်ဒီး ပၢၤကီၢ်န့ၣ်ကဝၢ်စုနီၤ ကဘၣ်ပတုာ်, အဝဲန့ၣ်တပတုာ်ဘၣ်, တၢ်ကစီၣ်တဲဝဲဒၣ်မၤဆူၣ်ထီၣ်ဝဲဒၣ် အမီၢ်တကါစဲးန့ၣ် ယီဆူၣ်ထီၣ်ဝဲဒၣ်ဝံၤဘျီန့ၣ်ဒီး ပကတဲဒ်လဲၣ် စံၣ်ဝဲဒၣ်သုဘၣ်န့ၣ်, ဖဲန့ၣ်န့ၣ်ဒီး အိၣ်စ့ၢ်ကီးဒီးပၢၤကီၢ်အကါ, တၢ်ကစီၣ်တဲဝဲဒၣ်ဒ်န့ၣ်, အနီၢ်ကီၢ်န့ၣ်ဒုး ပၢၤကီၢ်ကါအိၣ်ထီဘိလီၤ, ဖဲ ห้วยยาอุ တၢ်သမံသမိးအလီၢ်န့ၣ်, အဃိသတးန့ၣ် တဲဝဲဒၣ်လၢတၢ်ဖုးဘၣ်အသး တတူၢ်ကလာ်နီၤ, ခီပညီတတီၤဒိၣ်ဒိၣ်ဝံၤဘျီန့ၣ်ဒီး ပၢၤကီၢ်ဒီးနီၣ်ထီၣ်ဝဲဒၣ်ကါလူၤဝဲဒၣ် ကါတဘ့ၣ်န့ၣ်လီၤ. လူၤဝဲဒၣ်ကါတဘ့ၣ်န့ၣ်လီၤ. ဒီးအဝဲဒၣ် ဒီးသုးအဒီးပၢၤကီၢ်အဒီးသ့ၣ်တဖၣ်န့ၣ် ခံခူဘးလီကယၢ်ပာ်လီၤ. အဃိသတးဒီးန့ၣ် ဖဲဆၢကတီၢ်ဖဲန့ၣ်ခါန့ၣ်ဒီး တဲဝဲ ကါတဘ့ၣ်န့ၣ်ဒီး အဝဲစံၣ်လ့လၢာ်ဝဲဒၣ်ဖဲ ဒူသဝီဖဲန့ၣ်အပူၤန့ၣ် ဖဲကျဲမုၢ်ဖးဒိၣ်န့ၣ် နီၣ်စံၣ်ထီၣ်နီၣ်စံၣ်လီၤ နီၣ်ခိၣ်နီၣ်ခံဝဲဒၣ် ဒ်သိးဒီးတၢ်ဂီၤမူလၢသုထံၣ်ဘၣ်န့ၣ်လီၤ. ဝံၤလီၤပၢၤကီၢ်န့ၣ်ဒီး ကရီခးဝဲဒၣ် ကါတဘ့ၣ်န့ၣ် ဒ်သိးဒီးအခီၣ်ပၢ်န့ၣ် အခီၣ်ရံၤကသဲးဖးအဂီၢ်န့ၣ် ဘၣ်ဆၣ်သနာ်က့ တဲဝဲဒၣ် ပှၤနီၣ်ကါစံၣ်တၢ်တဂၤအံၤန့ၣ် တတူၢ်ဆိဒံးဘၣ်. ဃၣ်ခိၣ်ဃၣ်ခံ စံၣ်ဝ့စံၣ်ဝီၤဝံၤဘျီန့ၣ်ဒီး အဝဲဒၣ် မ့ၢ်တဲလၢတၢ်ကတိၤအဖုၣ်န့ၣ် အဝဲတပတုာ်န့ၢ်ပၢၤကီၢ်ဘၣ်ဝံၤဘျီန့ၣ် အဝဲလဲၤဝၢ်လီၤဝဲဒၣ်လၢ ကျဲမုၢ်ဖး ဝံသးစူၤလၢဒူသဝီပူၤ ကျဲဖိတဘိအပူၤ နုာ်လီၤဝဲဒၣ်လၢမူၤနုာ်ယိၤအဟံၣ် တမ့ၢ်ဟဲလီၤဝဲဒၣ်လၢပှၤကညီအဟံၣ်ဘၣ်. အတၢ်န့ၣ် တစံၣ်ဝဲဒၣ်လၢကျဲမုၢ်ဖးဒိၣ်ခိၣ်ဘၣ် ဘၣ်မနုၤအဃိသတးလဲၣ်န့ၣ်ဒုး လီၤတံၢ်လီၤစံၣ်ဝဲတပူၤဘၣ်. တၢ်ပှၤတဲလီၤပှၤသး ပၢၤကီၢ်သ့ၣ်တဖၣ်န့ၣ် အိၣ်ခိးပာ်အခိၣ်လၢတၢ်လီၢ်ကိးကပၤဒဲးလံ. အဃိသတးတယာ်ဝဲဒၣ်ဒုး မ့ၢ်က့ၤစံၣ်ကဒါက့ၤလၢမဲၢ်ဆီးဒီးတညီ က့ၤကဒါလၢတၢ်ကပၤဒီးတညီ အဝဲစံၣ်ဝ့စံၣ်ဝီၤဝဲဒၣ်ဖဲဒူသဝီပူၤဖဲဖဲန့ၣ်န့ၣ် ဝံၤဘျီန့ၣ် ပၢၤကီၢ်ဒီးလူၤခးန့ၣ်ဒီးကျိန့ၣ် ပိာ်သီၣ်ဝဲဒၣ်ထုးထုးကလါလီၤ. ဘၣ်ဆၣ်သနာ်က့ တဲဝဲဒၣ်တုၤမ့ၢ်လၢပူၤကွံာ်အမံးနံး 20 ဘျီန့ၣ်ဒီး အဝဲဒၣ်ပၢၤကီၢ်သ့ၣ်တဖၣ်န့ၣ် လူၤဝဲဒၣ်ကါတဘ့ၣ်န့ၣ် ချုးဝဲဒၣ်လၢသဝီအပူၤ ထံၣ်ဝဲဒၣ်ကါတဘ့ၣ်န့ၣ် အိၣ်ပတုာ် ဘၣ်ဆၣ်သနာ်က့ ပှၤနီၣ်ကါန့ၣ် လီၤမၢ်ကွံာ်ဝဲဒၣ်လံ တဲဝဲဒၣ် စံၣ်ဖျိးကွံာ်ဝဲဒၣ်သွါကလး ဝံၤဘျီန့ၣ် ပၢၤကီၢ်န့ၣ် လဲၤဝဲတံၢ်ကဝီၤတံၢ်ဃာ်ဝဲဒၣ်ကါတဘ့ၣ်န့ၣ် ကဝီၤတံၢ်ဃာ်ဝဲဒၣ်ဝံၤဘျီဒီး ထံၣ်ဝဲဒၣ် ပှၤကီၢ်ပယီၤအိၣ်ဝဲဒၣ်လၢကါပူၤခဲလၢာ်န့ၣ် ခွံဂၤ ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ဖုးသံပျီၢ်ဂီၤဘၣ်မးအသးအပူၤ ဒီးလီၤတံၢ်လီၤ. ယဆိကမိၣ်တၢ်ဒုး တသ့ၣ်ညါဆိဝဲဒၣ်ဘၣ် လၢပှၤဟဲဆှၢအီၤတဂၤန့ၣ် တၢ်ကစံၣ်ဂ့ၤအီၤဒီး အဝဲဒၣ်ပၢၤကီၢ်လူၤခးတၢ်ဒဲးကျိၤယဲန့ၣ်ဘၣ်ဒီး အသုဝဲသ့ၣ်တဖၣ်ဒီးလီၤတံၢ်လီၤ. ကဖုးသံပျီၢ်ဂီၤဒၣ်ဃီ အဃိသတးဒီးန့ၣ်ဒီး တၢ်ခဲလၢာ်ခွံဂၤန့ၣ်ဒုး တၢ်ကစီၣ်ဒုးတကွဲးဖျါဝဲဒၣ်ဘၣ် မ့ၢ်ပိာ်မုၣ်ပှဲၤဂၤ ပိာ်ခွါပှဲၤဂၤ ဘၣ်ဆၣ်ဒီးကွဲးက့ၤဝဲဒၣ်လၢ ဖီၣ်ဝဲဒၣ်ပှၤခွံဂၤန့ၣ် ဖီၣ်ဝဲဒၣ်ပှၤခွံဂၤန့ၣ်ဘျီန့ၣ်ဒီး က့ၤသံကွၢ်သမံသမိးက့ၤဝဲဒၣ်န့ၣ်လီၤ. ဒီးလၢခံန့ၣ် ပၢၤကီၢ်န့ၣ် ပာ်ဖျါထီၣ်က့ၤဝဲဒၣ်ဒ်အံၤ တဲဝဲကါတဘ့ၣ်အံၤန့ၣ် ကါလၢအတီပှၤကီၢ်ပယီၤတဘ့ၣ်အံၤန့ၣ် ခီဖျိလၢဟဲတုၤဝဲဒၣ်ဖဲဟိၣ်ညါအူ ဖဲညၣ်အူထၣ် ပၢၤကီၢ်တၢ်သမံသမိးအလီၢ်န့ၣ် အဝဲတပတုာ်ဘၣ် ဝံၤဘျီန့ၣ်ဒီး စံၣ်ဝဲဒၣ်အဃိသတးန့ၣ် ပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ်န့ၣ် ဘၣ်လူၤပိာ်အခံန့ၣ်လီၤ. ဘၣ်လူၤဒ်သိးဒီးကချုးဝဲဒၣ်အဂီၢ် ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး က့ၤကွဲဝဲဒၣ်ပှၤကီၢ်ပယီၤသ့ၣ်တဖၣ်န့ၣ် ဝံၤဘျီန့ၣ်ဒီး ကဘၣ်က့ၤလိာ်ဘၢလိာ်ကွီၢ်ဝဲဒၣ်သုန့ၣ် မ့ၢ်တဲလိၤလိၤကဲပှၤလၢ ဟဲနုာ်လီၤလၢယိၤကီၢ်ပူၤ တဘၣ်တၢ်သိၣ်တၢ်သီဘၣ် တအိၣ်ဒီးအလံာ်အုၣ်သးဘၣ် ဒီးပကဘၣ်မၤကွၢ်ဝဲဒၣ် တၢ်ဆူးတၢ်ဆါ COVID သ့ၣ်တဖၣ်စ့ၢ်ကီး ဝံၤဘျီန့ၣ်ဒီး မ့ၢ်ပှၤကဘၣ်မၤကွၢ်ကဒီးနီၤ မ့ၢ်သူကသံၣ်သူကပၢ်အိၣ်စ့ၢ်ကီးဧါ တၢ်လၢအကမၣ်တၢ်သိၣ်တၢ်သီအိၣ်တမံၤမံၤစ့ၢ်ကီးဧါ ခီပညီန့ၣ် မ့မ့ၢ်ထဲပှၤဟဲနုာ်လီၤယိယိ တၢ်ကမူးတၢ်ကမၣ်လၢအဂုၤအဂၤမ့ၢ်တအိၣ်နီတမံၤဘၣ်န့ၣ်ဒီး ယဆိကမိၣ်သးလၢ အတၢ်ကမၣ်ဒီးကစၢ်တစဲးဖိ ပှၤမၤကွၢ်ကသံၣ်ကသီမ့ၢ်အိၣ်န့ၣ်ဒီး အတၢ်ဒဲးဘးကထီၣ်ဒီးဖဲန့ၣ်တကမဲာ်ကဒီး အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် ဝံၤဘျီန့ၣ်ဒီး လၢအကတၢၢ်န့ၣ် တဲဝဲဒၣ်လၢပၢၤကီၢ်န့ၣ် ကဘၣ်လူၤဃုသ့ၣ်ညါက့ၤဝဲဒၣ် ကါတဘ့ၣ်အံၤန့ၣ် မ့ၢ်မတၤတဂၤအကါလဲၣ်, ဝံၤဘျီန့ၣ်ဒီး အိၣ်လၢမတၤတဂၤအမံၤလဲၣ်, ဒ်သိးဒီးကဘၣ်တၢ်လူၤဖီၣ်လူၤစၢက့ၤဝဲဒၣ် ဆူမဲာ်ညါန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢဘၣ်တၢ်ပာ်ဖျါဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ဖဲအိၣ်တၢ်လီၢ်ဝဲအံၤန့ၣ် တၢ်ဒ်အံၤန့ၣ် အကဲထီၣ်သးဆၢဆၢတဘျီ ဆၢဆၢတဘျီ တဘျီန့ၣ်ဒီး ဖီၣ်န့ၢ်ဝဲဒၣ်ပှၤကီၢ်ပယီၤ အိၣ်ခူသူၣ်ဝဲဒၣ်လၢ တဘၣ်ဘိၣ်ခိၣ်အကျါ အိၣ်က့ၤ ဒီးဖဲအပူၤကွံာ်န့ၣ် အဝဲအိၣ်ခူသူၣ်လၢဘုခ့ချံအကျါ မၢပှၤဘါဘၢအီၤ ပသံတ့ၢ်လိာ် အိၣ်ကးတနီၤဒီးက့ၤ အတသံဘၣ်ဖးမုၢ်န့ၣ် ပှၤတၢ်နးတချုးက့ၤလီၤ တၢ်ကသါတၢ်တပၢၢ်ဒီးပှၤတဂၤ ဒီးတၢ်တလီၤဆီဒီးပှၤဘါဘၢနၤဒီးဟီၣ်ခိၣ်ဝဲ နကသါကပၢၢ်ဝဲသ့ဧါ. အဃိသတးန့ၣ်ဒီး တၢ်အဝဲအံၤ ပကတဲတ့ၢ်မးလၢ ပှၤကီၢ်ပယီၤသ့ၣ်တဖၣ်အတၢ်တူၢ်ဘၣ် အတၢ်ထံၣ်ဘၣ် နကွၢ်ဒီးလီၤသးကညီၤတမျိုးဒီးက့ၤ အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ် လၢအကဲထီၣ်သးပှၤဒူဖိပှၤသဝီဖိ ဖဲန့ၣ်သ့ၣ်တဖၣ်န့ၣ် သီၣ်ဝံသဲကလၤသကိးဝဲဒၣ်ပြးပြးပြးကလၤဒီး အခီပညီန့ၣ်ဒီး တၢ်ဒ်အံၤဒီးတထံၣ်ဘၣ်ဘူးဝဲဒၣ်ဘၣ် လၢတၢ်လူၤခးလိာ်သးလၢဒူပူၤသဝီပူၤကကန့ၣ်န့ၣ်ဒီး ကိးညါက့လီၤ. နီၢ်ကီၢ်န့ၣ်ဒီးမုၢ်နၤဒီးတယီၤဒံးဘၣ် ဘၣ်ဆၣ်သနာ်က့ ယိၤသဝီဒီး 9 နၣ်ရံၣ်ဘူးထီၣ်လၢနၣ်ရံၣ် 10 ဒီး အါတက့ၢ်လၢပှၤ မံထီၣ်လံ မ့တမံၤဘၣ်နာ်က့ တၢ်ဘှ့ၣ်တၢ်ဘှီၣ်လံ ပှၤဟးထီၣ်ပှၤဟးလီၤတအိၣ်လၢၤဘၣ်. ဒီးယဆိကမိၣ်သးတုၤမ့ၢ်လၢ တၢ်ကဲထီၣ်သးဒ်န့ၣ်ဘျီဒီး ဘၣ်ဒီးပှၤမံတန့ၢ်လၢၤဘၣ် ပှၤကဟဲထီၣ်ကွၢ်စူၣ်ဝဲဒၣ်တၢ်န့ၣ်လီၤ. အဝဲန့ၣ်ဒီး ယဆိကမိၣ်သးလၢဖဲယတဲခါ ဒ်သိးယတဲမုၢ်ကီၢ်န့ၣ် သုကထံၣ်ဘၣ်လၢ video ပူၤလံ တၢ်မၤသးဒ်လဲၣ်ဒ်လဲၣ်သ့ၣ်တဖၣ် အဝဲဒၣ် ဒ်သိးဒီးသုထံၣ်ဘၣ်အသိးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢဒုးသ့ၣ်ညါတမူတကိးသ့ၣ်တဖၣ်လၢမုၢ်တဂီၤညါအံၤန့ၣ်လီၤ. တၢ်ဘျုးလီၤ.